ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါယနူၤအါရံၤ 28 သီနီၤ 2024 နံၣ်န့ၣ် ထံၣ်လိာ်သးဒီးယဝဲကညီတၢ်ကစီၣ်န့ၣ်လီၤ. တနံၤယကတဲဘၣ်ဒီးတၢ်ကစီၣ်လၢ ပဝဲဒၣ်ကညီကီၢ်စဲၣ်ဘၣ်ဃး BGF တၢ်ကစီၣ်လီၤနီၤ. တဲဝဲဒၣ် BGF လၢအလီၤဘၣ်ဝဲမူဒါလၢတၢ်လီၢ်တဖၣ်စုာ်စုာ်နီၤ ကချိကွံာ်သးအဂီၢ်န့ၣ် ခဲအံၤအိၣ်ခိးဝဲတၢ်ကလုၢ်လီၤနီၤ. တၢ်ကစီၣ်ပာ်ဖျါတခါနီၤ. ဒီးလၢကရံၣ်နံၤကီၢ်စဲၣ်ဖဲ မိၤခံဝ့ၢ်နီၤ တၢ်ထီၣ်မၤသ့န့ၢ်ဝဲဒီးနီၤ လၢဝ့ၢ်အဂၤတဖၣ် တၢ်ထီၣ်မၤန့ၢ်အိၣ်ဝဲဒၣ်တၢ်ကစီၣ်ပာ်ဖျါနီၤ. ဒီးဒုၣ်ဒါဒီး PNO နီၤ, တၢ်လၢ PNO န့ၣ် မ့ၢ်ဝဲဒၣ်လၢပအိၣ်အပြည်သူ့စစ်နီၤ, အသုးကျိၤတဖၣ်န့ၣ် ဟဲထီၣ်မၤတၢ်ထီၣ်ဒုးဘၣ်ဆၣ်သနာ်က့ ဖဲစံၣ်စဲၣ်ဝ့ၢ်လၢ PNLA ထီၣ်သ့န့ၢ်ဝဲန့ၣ် အလီၢ်န့ၣ်မး ခဲအံၤန့ၣ် သ့န့ၢ်ဝဲဘၣ်ဖၢမုၢ်နီၤ, သ့ကဘၣ်ဝဲမးနီၤ. တၢ်ကစီၣ်ပာ်ဖျါထီၣ်ဖဲန့ၣ်တခါနီၤ. ဒီးဖဲမဟါနံၤဒိၣ်သုးမီၤစိရိၤသ့ၣ်တဖၣ်တၢ်သံစရီန့ၣ်လီၤနီၤ. တဲဒၣ်လၢ BGF တၢ်ကစီၣ်နီၤ. တဲဝဲဒၣ် BGF သ့ၣ်တဖၣ်လၢအမူဒါလီၤဘၣ်ဝဲတၢ်လီၢ်တဖၣ်စုာ်စုာ်မးနီၤ. တၢ်လီၢ်တဖၣ်စုာ်လၢသုးက့တၢဂ့ၤ လၢသုးက့ ကွၢ်လၢတၢ်အလီၤဘၣ်အိၣ်ဝဲတၢ်လီၢ်တၢ်ကျဲသ့ၣ်တဖၣ်မးနီၤ. ခဲအံၤန့ၣ် အကချိးက့ၤအသးအဂီၢ်န့ၣ် အိၣ်ခိးဝဲတၢ်ကလုၢ်မးနီၤ. တၢ်ကလုၢ်မ့ၢ်လီၤလၢချိးန့ၣ် ချိးထံထံကီကၠီလီၤမးနီၤ. တၢ်မၤလၢတဲလၢမဟါက့ၤလီၤလၢမၤသုးက့ယဲၢ်တပၤန့ၣ် ခီမ့ၢ်သုးတဖုန့ၣ် မ့ၢ်ဝဲဒၣ်လၢန့ၣ်ဒ်လီၤ မ့ၢ်ဝဲဒၣ်လၢတဲသုးတမှံၤလၢလဲၤဆှၢတၢ်အီၣ်နီၤ. တမ့ၢ်လၢအအိၣ်ဆ့ၣ်နီၤစခန်းသ့ၣ်တဖၣ် သုးကလၢၤသ့ၣ်တဖၣ်န့ၣ် တချိးအသးဒံးဘၣ်န့ၣ် ပသ့ၣ်ညါဘၣ်ပဆိသးလၢချိးသးကၠီလံတမ့ၢ်ဘၣ်မးနီၤ. တဲဝဲဒၣ် KNU သုးက့လီၢ်ကဝီၤတနီၤဘၣ်နီၤ ဒုးအဝဲဒၣ် BGF လၢအအိၣ်တ့ၢ်သ့ၣ်တဖၣ်န့ၣ် ခဲအံၤန့ၣ် ကချိးကွံာ်အသးလၢအသုးကလၢၤအပူၤန့ၣ်နီၤ အိၣ်ခိးဝဲဒၣ်တၢ်ကလုၢ် ဒီးနီၤ BGF ပှၤလၢ အဘူးလိာ်သးဒီး BGF ဟံၣ်ဖိဃီဖိတဂၤစံးဝဲအသိးသ့ၣ်ညါဘၣ်န့ၣ်လီၤ. ပဝဲဒၣ် KNU သုးက့တၢနီၤ လၢဒူသထူကီၢ်ရ့ၣ်အပူၤနီၤ ဖဲဘံလ့ကီၢ်ဆၣ်ဖဲမဲလး BGF လၢအိၣ်ဆီလီၤသးတၢ်လီၢ်သ့ၣ်တဖၣ်န့ၣ် ခဲအံၤန့ၣ် ချိးက့ၤသးအဂီၢ်န့ၣ်ဒီး အိၣ်ခိးဝဲတၢ်ကလုၢ်မး, တၢ်မ့ၢ်ကချိးသးအဂီၢ်န့ၣ် အတၢ်လီၤတံၢ်လီၤဆဲးတသ့ၣ်ညါဘၣ်ဒံးဘၣ်နီၤ, အိၣ်ခိးဝဲတၢ်ကလုၢ်လၢတၢ်ဖးခိၣ်မးနီၤ, တၢ်ကလုၢ်တၢ်ဖးခိၣ်မ့ၢ်ဟဲလီၤဒီး အဝဲတသ့ၣ်န့ၣ် ကချိးသးတဘျီဃီန့ၣ် အဝဲဒၣ် BGF ဟံၣ်ဖိဃီဖိတဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဆၢကတီၢ်ခဲခါအံၤနီၤ မ့ၢ်ဝဲဒၣ်တၢ်အိၣ်သးလီၤတံၢ်လီၤဆဲးန့ၣ် တသ့ၣ်ညါဒံးဘၣ်နီၤ. ခိးလၢဝဲဒၣ်လါတဘ့ၣ်လၢာ်မး ခဲဒ်တနံၤညါ 28 သီလံဒီး 29 သီ 30, 31 သီ လါတဘ့ၣ်မ့ၢ်လၢာ်လီၤန့ၣ် ကန့ၢ်ဘၣ်တၢ်အဆၢမံၤမးဒီး BGF အဝဲဒၣ်အဟံၣ်ဖိဃီဖိတဂၤစံးအါထီၣ်ဝဲဒၣ်ဒီးသ့ၣ်ညါဘၣ်န့ၣ်လီၤနီၤ. မ့မ့ၢ်လၢကမၤမိၢ်အဆၢလၢဖဲညီကုန်း ဒုၣ်ဒါသုးမီၤစိရိၤအသုးကလၢၤ ဒီးအဝဲဒၣ် BGF သ့ၣ်တဖၣ်အိၣ်ဆ့ၣ်နီၤပာ်သ အဝဲ ဆ့ၣ်နီၤအိၣ်ဝဲတပူၤဃီမးနီၤ. တၢ်လီၢ်ဒီးန့ၣ် ကအိၣ်လၢညီကုန်း တၢ်လၢညီကုန်းန့ၣ် ပှၤကညီကိးကလဲၣ်နီၤ တၢ်လၢညီကုန်းစခန်းန့ၣ် ဘၣ်ဘျီလီၤယနၢ်ဟူဘၣ်. အဝဲအိၣ်လိာ်သးဖဲဝဲဒၣ် ရွှေကုန်းနီၤ ရွှေကုန်းမနုၤတပၤန့ၣ် အဝဲန့ၣ် BGF စခန်းတဖျၢၣ်န့ၣ် အိၣ်ဒီးဒုၣ်ဒါသုးမီၤစိရိၤက့နီၤ. အဝဲစခန်းတဖျၢၣ်အိၣ်ဆီလီၤသးခဲအံၤန့ၣ် ပှၤအိၣ်ဖဲန့ၣ်မ့ၢ်လၢ BGF တပၤန့ၣ် သုးခိၣ်တင်ဝင်းမးနီၤ ဗိုလ်တင်ဝင်းနီၤ တီခိၣ်ရိၣ်မဲဝဲဒၣ် BGF သုးကရၢသ့ၣ်တဖၣ်န့ၣ် ဖဲ ဒ်ယဲၢ်အတီန့ၣ် ဖဲတနံၤညါနီၤ တနံၤညါမ့တမ့ၢ်ခဲမုၢ်ဆ့ၣ်မးနီၤ အဝဲသ့ၣ်န့ၣ် ကချိးက့ၤအသးခဲလၢာ်နီၤ. အဝဲသ့ၣ်န့ၣ် တၢ်ကလုၢ်လီၤလၢကဘၣ်ချိးက့ၤအသးလံ ကဘၣ်က့ၤထီၣ်အိၣ်က့ၤလၢခီတီပူၤတပၤနီၤ မၠဲၣ်ညံပူၤနီၤ ကဘၣ်က့ၤအိၣ်လၢခီတီပူၤတပၤန့ၣ်လီၤနီၤ. BGF သ့ၣ်တဖၣ်န့ၣ် အတဟံးလၢဝဲ တၢ်အီၣ်တၢ်အီဒီး အဒၣ်လါဘူးလါလဲသ့ၣ်တဖၣ်လၢဒုၣ်ဒါသုးမီၤစိရိၤလၢဘၣ်ဝံၤလီၤနီၤ BGF သ့ၣ်တဖၣ်န့ၣ် စးဖဲလါ January တိခိၣ် 7 နီၤ ဒုၣ်ဒါသုးမီၤစိရိၤဒီးအသုးပာ်ဖှိၣ် ဒုၣ်ဒါသုးမီၤစိရိၤအဝဲဒၣ် BGF သ့ၣ်တဖၣ်န့ၣ် ပာ်ဖှိၣ်သးဝဲလဲၤဆှၢဝဲတၢ်အီၣ်လၢဖၣ်ပူၣ်တုၤဝဲတဝီနီၤ. ကန့ၣ်အဃိလဲၤဆှၢဝဲတၢ်အီၣ်လၢဖၣ်ပူၣ်တုၤဝဲတဝီဒီး မ့ၢ်လၢ KNU ပဝဲဒၣ်ကညီဒီကလုာ်စၢဖှိၣ်ကရၢသုးက့နီၣ်ဂံၢ် 5 KNLA အဂ့ၢ်ခီၣ်ထံးတၢ်ကစီၣ်စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. BGF ဒီးဒုၣ်ဒါသုးမီၤစိရိၤအသုးပာ်ဖှိၣ်န့ၣ် လဲၤဆှၢဝဲတၢ်အီၣ်လၢဖၣ်ပူၣ်န့ၣ်နီၤ ပဝဲဒၣ် KNLA တကပၤဃီဒီး လၢတၢ်ဖီခိၣ်တၢ်ကလုၢ်မး ဟ့ၣ်ဝဲတၢ်ကလုၢ်လၢပှၤမ့ၢ်လဲၤဆှၢတၢ်အီၣ်တၢ်နာ်က့ တဘၣ်ခးမး ကန့ၣ်အဃိန့ၣ် ပှၤတခးပှၤတမၤတံာ်တာ်နီတဘျီဘၣ်နီၤ. ကန့ၣ်အဃိလဲၤဆှၢဝဲတၢ်အီၣ်ဖျိမးနီၤ. လဲၤဆှၢဝဲတၢ်အီၣ်ဖျိလၢဖၣ်ပူၣ်တဘျီယါန့ၣ်အဃိန့ၣ် သ့ၣ်ညါဘၣ်လၢပဝဲဒၣ် KNU တၢ်ကစီၣ်ပာ်ဖျါအသိးသ့ၣ်ညါဘၣ်န့ၣ်လီၤနီၤ. အဆၢကတီၢ်ခဲခါအံၤဒီး BGF သ့ၣ်တဖၣ်န့ၣ် ချိးက့ၤအသး ချိးက့ၤအသးလၢာ်လံမး လၢလဲၤဆှၢတၢ်အီၣ်သ့ၣ်တဖၣ်နီၤ. ဒီး BGF ဒီး BGF သ့ၣ်တဖၣ်န့ၣ်နီၤ ပဝဲဒၣ်ဖဲသုးက့ အဝဲသ့ၣ်န့ၣ် ဟဲက့ၤအိၣ်ဖှိၣ်ချိးဖှိၣ်က့ၤအသးလၢသုးက့နွံလီၢ်ကဝီၤနီၤ. ဟဲက့ၤအိၣ်ဒၣ်ဖဲ ရှမ်းရွာသစ် န့ၣ် အဝဲဒၣ် တၢ်လၢ ရှမ်းရွာသစ် န့ၣ် အဝဲ ပှၤကညီကိးယၤလဲၣ်နီၤ ပှၤကညီကိးလၢ ကိးကဲကနါသးပှၢ်နီၤ အယိၤကျါ ယိၤကျါနီၤ ယိၤကျါနီၤ ရှမ်းရွာသစ် ယိၤကျါသဝီသီဖဲပအိၣ်လၢ မ့ၢ်တဝီပလဲၤလီၤန့ၣ် မ့ၢ်လဲၤလၢလူၢ်ပျဲၢ်ပၤန့ၣ် ပဘၣ်ဖၠါဝဲဒၣ် ရှမ်းရွာသစ် မးနီၤ. အဟဲက့ၤအိၣ်ချိးက့ၤအသးန့ၣ် အိၣ်ဟဲက့ၤအိၣ်ပဆါညါသ့ၣ်တနီၤနီၤ လၢခီတီၢ်ပူၤတနီၤ လၢသုးက့ဃုဒီးဘၣ်န့ၣ် အိၣ်ဝဲလၢရွှေကုက္ကိုန့ၣ်မးနီၤ ဟဲက့ၤ ချိးက့ၤအသး ဟဲက့ၤအိၣ်ဖဲအလီၢ်ကဝီၤသ့ၣ်တဖၣ်န့ၣ်လီၤနီၤ. BGF အသုးတနီၤဃီန့ၣ်နီၤ အဝဲခဲအံၤန့ၣ် အိၣ်ခိးဝဲတၢ်ကလုၢ်လၢတၢ်ဖီခိၣ်မးနီၤ. တၢ်ကလုၢ်တၢ်ဖီခိၣ်မ့ၢ်ဟ့ၣ် အဝဲဒၣ်တဟ့ၣ်လီၤတၢ်ကလုၢ်မးနီၤ မ့ၢ်ဟ့ၣ်လီၤတၢ်ကလုၢ်ဘျီန့ၣ် အဝဲသ့ၣ်န့ၣ် ကချိးသးခဲလၢာ်မးနီၤ. ဘၣ်ဆၣ်သနာ်က့နီၤ တၢ်ဖီခိၣ်မ့ၢ်ဟ့ၣ်တၢ်ကလုၢ်လၢမ့ၢ်ဟဲက့ၤလီၤအိၣ်က့ၤလၢဝ့ၢ်ပူၤနီၤ ဟဲက့ၤ အဒိဟဲက့ၤလီၤလၢဖးအၣ်လၢပှၤန့ၣ် အဝဲဒၣ်ဟဲက့ၤဃံတၢ်ဘံၣ်တၢ်ဘၢအဒိမ့ၢ်အိၣ်ဘၣ်ဆၣ်မးနီၤ. အဝဲသ့ၣ်န့ၣ်တက့ၤလီၤလၢဝ့ၢ်လၢၤမးနီၤ တၢ်ကစီၣ်ပာ်ဖျါနီၤ. BGF သုးလၢအိၣ်တၢ်မဲာ်ညါသ့ၣ်တဖၣ် မ့ၢ်ချိးအီၤတက့ၤလီၤလၢဖးအၣ်ပာ်လၢဝ့ၢ်ပူၤလၢရွှေကုန်းလၢပှၤတက့ၤနီတဂၤလၢၤဘၣ်နီၤ. မ့ၢ်ဟ့ၣ်လီၤတၢ်ကလုၢ်လၢနတဲမ့ၢ်က့ၤလၢဝ့ၢ်တက့ၤဘၣ်နီၤ. တဘျီန့ၣ် အဝဲဒၣ်ကဟဲက့ၤပာ်ဖှိၣ်မၤသကိးဝဲဒၣ်ဒီး ပဝဲဒၣ် KNU ကညီဒီကလုာ်စၢဖှိၣ်ကရၢ တဘျီဃီန့ၣ် ပှၤလၢဘူးလိာ်သးဒီး BGF တဂၤ BGF အဟံၣ်ဖိဃီဖိတဂၤ စံးဝဲအသိးသ့ၣ်ညါဘၣ်န့ၣ်လီၤ. တၢ်ကစီၣ်န့ၣ် တနံၤတနံၤ နၢ်ဟူလီၤဆီထီၣ်တစဲးတစဲးတစဲးမးနီၤ. တၢ်မၤတၢ်အိၣ်သးန့ၣ် မၤသးသိလၢညါခိၣ်ဝဲကဲထီၣ်လီၤနီၤ. တၢ်ပှၤကျါန့ၣ် ညါခိၣ်ဖဲဘီလီၤမးနီၤ. ကၠီနၢ်ဟူလၢပခါတယၤဘၣ်လံမးနီၤ. အဝဲသ့ၣ်န့ၣ်မ့ၢ် တပာ်ဖှိၣ်မၤသကိးဒ်သိးမီၤစိန့ၣ် ကယီကယီန့ၣ် ကဘၣ်ထုးကွံာ်သးလၢဝ့ၢ်ပူၤအိၣ်တဘူၣ်လၢၤဘၣ်. နအိၣ်သ့ဝဲသ့ဧါနီၤ. နကဘၣ်ဟဲက့ၤလၢပှၢ်ပူၤန့ၣ်နီၤ. နဘၣ်က့ၤနုာ်အိၣ်က့ၤဆီလီၤက့ၤနသးလၢပှၢ်ပူၤန့ၣ်နီၤ. တၢ်ထူးတၢ်တီၤန့ၣ် အိၣ်လၢပှၢ်ပူၤလဲၣ် လၢဝ့ၢ်ပူၤန့ၣ်တအိၣ်ဘၣ်နီၤ. ကၠီန့ၣ် တၢ်ကစီၣ်န့ၣ် နၢ်ဟူဒီးတဂီၤညါမုၢ်ဒိၣ်ထီၣ်တစဲးမးနီၤ. ခီဖျိခဲအံၤန့ၣ် BGF အခိၣ်နၢ်သ့ၣ်တဖၣ်န့ၣ် ဟ့ၣ်လီၤတၢ်ကလုၢ်ဘၣ်တဘၣ် မ့ၢ်တဘၣ်ဘၣ်ဒီး အခိၣ်ကျါန့ၣ် အိၣ်လၢဝ့ၢ်ပူၤစံၣ်ဝဲကျဲတဘၣ်လၢၤဘၣ်. အဝဲသ့ၣ်အီၤတဲသက့ၤလၢၤဘၣ်မးနီၤ. မ့ၢ်ဟ့ၣ်လီၤတၢ်ကလုၢ်န့ၣ် မ့ၢ်တဲလၢက့ၤလီၤအိၣ်ဟံးတၢ်ဘံၣ်တၢ်ဘၢလၢဖးအါဝ့ၢ်ဧါနီၤ, အဒိလၢရွှေကုန်းလၢဝ့ၢ်ကန့ၣ်မ့ၢ်န့ၣ် အဝဲသ့ၣ်တက့ၤလၢၤဘၣ်. ကဝဲဒၣ်န့ၣ် ကအိၣ်လၢပှၢ်ပူၤဒီး ကဟဲက့ၤပာ်ဖှိၣ်မၤသကိးတၢ်ဒီး ပဝဲဒၣ် KNU ကရၢမိၢ်ပှၢ်တဘျီဃီန့ၣ်လီၤ. မ့ၢ်ဝဲတၢ်ကစီၣ်လၢမုာ်မးနီၤ. အတၢ်အိၣ်သးန့ၣ် အဒ်သိးသးလၢခိၣ်ဖိဝဲကဲထီၣ်လၢညါန့ၣ်မး, ပခါတယၤဘၣ်မးနီၤ ခိၣ်ဖိကဲထီၣ်သးဒၣ် ဖဲန့ၣ်ဆၢကတီၢ်ဒၣ် ပနံၣ်အိၣ်ဆၢလဲၣ်နီၤ ဝဲဒၣ်ပနံၣ်အိၣ်ဖဲန့ၣ်ခါန့ၣ် 27 နီၤ 27 28 29 30 ဆၢန့ၣ်လီၤ. ဆၢကတီၢ်ဖဲန့ၣ် ပသ့ၣ်ညါသးမူနီၤ ပဖိၣ်ခံဂၤလံဒီးနီၤ, ကန့ၣ်အဃိန့ၣ် တၢ်အိၣ်သးန့ၣ် အပိၢ်စါညါန့ၣ် ပခါတယၤဘၣ်မးနီၤ, တၢ်နမ့ၢ်တပာ်လၢဒုးဒီးသုးမီၤစိရိၤလီၤန့ၣ် နကဘၣ်သုးကၠီၤစုန့ၣ်သးနီၤ ခါန့ၣ် အသုးကလၢၤလၢအိၣ်လၢနတဲသုးက့တဘ့ၣ်ဒီးတဘ့ၣ်မးနီၤ, သုးက့တဘ့ၣ်ဘ့ၣ်န့ၣ် နာ်က့လၢသုးက့လွံၢ်န့ၣ်အိၣ်ဘၣ်မး BGF န့ၣ် အိၣ်ဝဲဒၣ်သုးက့ဃုနီၤ, လၢကၠဲးစ့ၣ်ယံလၢနပၤလီၢ်ကဝီၤကျါန့ၣ် အိၣ်လၢတၢ်မဲာ်ညါသ့ၣ်တဖၣ်န့ၣ် ကဘၣ်ချိးသး ကဘၣ်က့ၤအိၣ်ဝဲဒ်သိး အကစၢ်တၢ်လၢရွှေကုက္ကိုနီၤ ခါန့ၣ် ဟဲက့ၤအိၣ်ခီတီၢ်ပူၤ ခီတီၢ်ပူၤဒီး BGF လၢညါခိၣ်ဖိတၢ်လီၢ်မးနီၤ, ကဘၣ်က့ၤအိၣ်ဝဲဒၣ် အဝဲဒၣ်ခီတီၢ်ပူၤန့ၣ် ဒီးဆီလီၤဒီးသးနတဲလၢ ရှမ်းရွာသစ် န့ၣ် ပှၤကညီကိၢ်ယါန့ၣ် ရှမ်းရွာသစ် လၢကိးဘၣ်ခဲခဲအံၤန့ၣ် အဝဲဒၣ် ယိၤကျါဒံးတမ့ၢ်ဘၣ်န့ၣ် တၢ်လၢ ရှမ်းရွာသစ် န့ၣ် ပှၤကိးဝဲဒၣ် အိၣ်ဝဲန့ၣ် ပကိးမးမးလၢညါပလဲၤက့ၤ ပကိးလၢပှၤကညီကျိာ် အိၣ်တၢ်လၢ ရှမ်းရွာသစ် န့ၣ် ကဲဝဲဒၣ်လၢယိၤဝဲ ယိၤန့ၣ် ပှၤလၢန့ၣ်တဲယိၤဘၣ်, နလဲၤမံလၢဒၢးအလီၢ်န့ၣ် အတၢ်သိၣ်တၢ်သီဒ်သိးလၢယိၤကီၢ်ပၤလီၤ. ပှၤနီၢ်တမူဘၣ်န့ၣ် မံတပူၤအဲၣ်ဘၣ်န့ၣ် မံဂၤပူၤဂၤပူၤလီၤ. အဒၢးန့ၣ် ဒၢးက့ၤဒၢးဝါန့ၣ် ဖဲအဝဲဒၣ် ကျီၢ်ကတံၢ် sorry နီၤ, ကျီၢ်ကတံၢ် ကျီၢ်ကတံၢ်, ကဝီၤဖျၢၣ်န့ၣ် ကိးကျီၢ်ကတံၢ် ခဲအံၤန့ၣ် BGF န့ၣ်က့ၤဆီလီၤဖှိၣ်က့ၤသးဖဲကျီၢ်ကတံၢ်, ဒီးကျီၢ်ကတံၢ်န့ၣ်က့ၤန့ၣ် ဒုၣ်ဒါသုးမီၤစိရိၤအသုးကလၢၤဖးဒိၣ်ယဲန့ၣ်, နအိၣ်လၢအဃိဃီနီၤ, အိၣ်တပူၤဃီတအိၣ်လၢၤဘၣ်နီၤ. တၢ်မၤဒုၣ်ဒါသုးမီၤစိရိၤန့ၣ် အိၣ်ကျဲခီၣ်ထီၣ်ပူၤကျဲဒီဘိန့ၣ် အအိၣ်ဝဲန့ၣ်, အအိၣ်တ့ၢ်သးန့ၣ် BGF ဒီး ဒုၣ်ဒါသုးမီၤစိရိၤန့ၣ် အိၣ်ဝဲဒၣ်, အိၣ်ဝဲဂၤတီၤဂၤတီၤကန့ၣ် မ့ၢ်အစခါန့ၣ် တအိၣ်တပူၤဃီဘၣ်. လၢပလဲၤဘၣ်လၢညါမးနီၤ တလဲၤလၢၤဘၣ်နီၤ, နံၤတနံၣ်ခံနံၣ်လံန့ၣ် တၢ်အိၣ်သးကလဲၤသ့ၣ်ညါ ပှၤလဲၤပှၤက့ၤပှၤလဲၤတၢ်ဟီ, နတၢ်အိၣ်သးပတသ့ၣ်ညါလၢၤဘၣ်နီၤ. သးလၢဒုၣ်ဒါသုးမီၤစိရိၤသဲနၤဝံၤန့ၣ် လဲၤဘူၣ်လၢၤဝဲလဲၣ်, နကနၣ်ကၠိဃီန့ၣ် လီၤပျံၤလီၤဖုးနီၤ. ဒီးတၢ်ကစီၣ်န့ၣ် ပာ်ဖျါဒ်သိးဒီးတဲပၠးယၤမိၢ်ပှၢ်သရၣ်သမါန့ၣ်လီၤ. ဒီး ယကစးတဲဒၣ်လၢ အဝဲဒၣ်ကရံၣ်နံၤကီၢ်စဲၣ်တၢ်ကစီၣ်လၢအမုာ်လၢလဲၣ်နီၤ, အဝဲသ့ၣ်သ့န့ၢ်ဒီးဝ့ၢ်လံနီၤ, သ့န့ၢ်တၢ်လီၢ်တၢ်ကျဲ, တဲဆိလၢသ့န့ၢ်ဝဲဒၣ် သ့န့ၢ်ဝဲဒၣ် မိၢ်ခံမးနီၤ, ပှၤကညီန့ၣ်ကိးလၢမိၢ်ခံ ပယီၤန့ၣ်ကိးလၢ မောင်ချီး မးနီၤ, မောင်ချီးမြို့ နီၤ. တဲဝဲကရံၣ်နံၤပြည်ရှိနီၤ အဖိုတန်သတ္တုတွင်းများထွက်ရှိရာနီၤ, သတ္တုမြို့တော် မောင်ချီးမြို့ကို တော်လှန်ရေးတပ်များက တိုက်ခိုက်သိမ်းပိုက်နီၤ. အဃိမိၢ်ခံဝ့ၢ်န့ၣ် ခဲအံၤန့ၣ် ပဝဲဒၣ်တၢ်ပၢဆှၢကရူၢ်သ့ၣ်တဖၣ်န့ၣ် သ့န့ၢ်ဝဲမးနီၤ. တၢ်လၢမိၢ်ခံဝ့ၢ်န့ၣ် အဝဲဒၣ် တၢ်ထူးတၢ်တီၤဘၣ်ဃးလၢ လၢၢ်ဝ့လ့ခဲအံၤမတၤ အိၣ်ဝဲအါဂီၢ်မးနီၤ, ဖဲမိၢ်ခံဝ့ၢ်နီၤ, တၢ်လီၢ်ဟီၣ်ကဝီၤန့ၣ် ပဝဲဒၣ်ကရံၣ်နံၤကီၢ်စဲၣ်နီၤ ဖဲဖါစီကီၢ်ဆၣ်အကိပူၤနီၤ, မ့ၢ်ဝဲဒၣ်လၢ ခဲမုၢ်ဖၠူၣ်သ့ၣ်နီၤ, ခဲမုၢ်ဖၠူၣ်အဖျဲၣ်န့ၣ် ခနီၣ်စဲ အဝဲဒၣ်ဟီၣ်လာ်တၢ်ဖိတၢ်လံၤလၢတၢ်ထူးတၢ်တီၤသ့ၣ်တဖၣ်န့ၣ် အိၣ်ဝဲအါအါဂီၢ် ဟးထီၣ်ဝဲဒၣ်ဖဲမိၢ်ခံအဝ့ၢ်မးနီၤ. ဝ့ၢ်တဝ့ၢ်န့ၣ်ခဲအံၤန့ၣ် ပဝဲဒၣ် KNDF မးနီၤ, KA အဝဲဒၣ် ကရံၣ်နံၤသုးမုၢ်ဒိၣ်သုးဖိတၢ်ထီၣ်သ့န့ၢ်ဝဲဒၣ် အိၣ်ဝဲဒၣ်န့ၣ်နီၤ, သ့ၣ်ညါဘၣ်လၢဂ့ၢ်ခီၣ်ထံးတၢ်ကစီၣ်ပာ်ဖျါအသိး သ့ၣ်ညါဘၣ်န့ၣ်လီၤ. ပှၤထီၣ်သ့ဒၣ်န့ၣ် ပၣ်ဃုာ်ဝဲဒၣ်ဒီး ပဝဲဒၣ်သုးက့ယဲၢ်အသုးမုၢ်ဒိၣ်ပၣ်ဃုာ်ခဲလၢာ်လီၤနီၤ. တၢ်မီၢ်တၢ်ကစီၣ်ဖဲအံၤကွဲးအဖျါဘၣ်န့ၣ် မ့ၢ်ပှၤတဲလၢကလံၤကျါန့ၣ် ပနၢ်ဟူဘၣ်လံမးနီၤ. တၢ်အဝဲဒၣ်ပာ်ဖှိၣ်မၤသကိးဝဲလီၤနီၤ. အနီၢ်နီၢ် တၢ်လၢမိၢ်ခံ မိၢ်ခံလီၢ်ကဝီၤန့ၣ် ပအိၣ်ဖဲန့ၣ်သ့ၣ်တဖၣ်န့ၣ် အတမ့ၢ်လၢကရံၣ်နံၣ်ဖိဘၣ်န့ၣ် ကဲထီၣ်ပှၤကညီဖိတသိးဝဲဒၣ်ပှၤကညီလီၤနီၤ. ဘၣ်ဆၣ်နာ်က့န့ၣ် အဝဲအိၣ်ဝဲလၢကရံၣ်နံၣ်ကီၢ်ပူၤမးနီၤ. ကဲဝဲဒၣ်ပှၤကညီဖိအိၣ်လၢကရံၣ်နံၣ်ကီၢ်ပူၤ, တဲဝဲပှၤကညီဖိန့ၣ် အိၣ်ဖဲလီၢ်ကဝီၤဖဲန့ၣ် တစှၤနီၣ်ဂံၢ်နီၣ်ဒွးန့ၣ် အိၣ်ဃုကလးနွံကလးလၢညါနီၤ. ဖဲမိၢ်ခံလီၢ်ကဝီၤန့ၣ်နီၤ, မိၢ်ခံလီၢ်ကဝီၤခဲမုၢ်ဖၠူၤသ့ၣ်နၤညါနီၤ. ဒီးတဲဝဲဒၣ် ကရံၣ်နံၣ်ဒီး အဝဲဒၣ်ကညီကီၢ်အဆၢမးနီၤ, မ့ၢ်ဝဲဒၣ်ဖဲမိၢ်ခံ, အဝဲဒၣ်မိၢ်ခံန့ၣ် အိၣ်ဝဲဒၣ်ကရံၣ်နံၣ်ကီၢ်ဒီး ပဝဲဒၣ်ကညီကီၢ်မးနီၤ, သုးက့ယဲၢ်, သုးက့ယဲၢ်မ့ၢ်သုးက့ခံလဲၣ်နီၤ, ကမ့ၢ်လၢသုးက့ခံဃီနီၤ, သုးက့ယဲၢ်ဘၣ် လီၤတံၢ်တဘၣ်ဘၣ်နီၤ, အဆၢမးနီၤ, ပကမ့ၢ်သုးက့ယဲၢ်နီၤ, သုးက့ယဲၢ်ဒီးဘူးလီၤလၢခိၣ်ကျိန့ၣ်ထံၣ်ဘၣ်, မ့မ့ၢ်လၢနလဲၤဆူတီအူပၤန့ၣ် ကမ့ၢ်သုးက့ခံမးနီၤ, အဝဲဒၣ်အဆၢနီၤ မ့ၢ်ဝဲဒၣ်လၢမိၢ်ခံအဝ့ၢ်န့ၣ်, အဒုးတၢ်သုးမီၤစိရိၤအသုးကလၢၤန့ၣ် အိၣ်ဝဲဒၣ်ခံဖျၢၣ်နီၤ, ခံတီၤ, တၢတတီၤန့ၣ် ကိးဝဲလၢတီၤမီၤကၠီကၠါ, အဒုးတၢ်သုးမီၤစိရိၤအသုးကလၢၤတၢ်လီၢ်တတီၤဒီးနီၤ, လၢဝ့ၢ်ဟဲနုာ်လီၤ အနီၣ်ဂံၢ်ခံအဒုးတၢ်သုးမီၤစိရိၤအသုးကလၢၤတတီၤ, တၢ်လီၢ်ခံတီၤန့ၣ် ပဝဲဒၣ်တၢ်ပၢဆှၢကရူၢ်ဒီးသုးပာ်ဖှိၣ်သ့ၣ်တဖၣ် ထီၣ်သ့န့ၢ်ဝဲဒၣ်ဒီး မိၢ်ခံဝ့ၢ်, ဒုးတၢ်သုးမီၤ, မိၢ်ခံဝ့ၢ်လီၢ်ကဝီၤန့ၣ်မး ဒုးတၢ်သုးမီၤစိရိၤအသုးကလၢၤန့ၣ် တအိၣ်ဝဲဒၣ်နီတဖျၢၣ်လၢၤဘၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ကရံၣ်နံၣ်ကီၢ်ဒီးဝဲဒၣ် ကညီကီၢ်နီၤ, ပဝဲဒၣ်ကညီကီၢ်ဒီးကရံၣ်နံၣ်ကီၢ်အဆၢနီၤ, အိၣ်ဝဲဒၣ်ဝ့ၢ်မိၢ်ခံဝ့ၢ်မးနီၤ, ဒုးတၢ်သုးမီၤစိရိၤအသုးကလၢၤတနီၤန့ၣ် အဝဲဒၣ် ချိးက့ၤဝဲန့ၣ် ရုပ်သိမ်း, တၢ်လၢ ရုပ်သိမ်း န့ၣ် ထုးကွံာ်အသးမးနီၤ, ပမ့ၢ်တဲလၢသုးတၢ်ကတိၤန့ၣ် ပကိးလၢချိးလၢချိးန့ၣ် ပကိးညီညီန့ၣ် ထးခိၣ်ယဲထးခိၣ်လိၤယဲနီၤ, ယကိးတၢ်န့ၣ် လီၤဆီထီၣ်မးသိးယဲနီၤ, ကျိဆၣ်ဒၢ အဝဲကျိဆၣ်ဒၢလၢညါစပံညါန့ၣ် ပကိးလၢ magazine နီၤ, ပကိး magazine ကိး magazine, ကျိ 79 န့ၣ် ပကိး 79 ပကိးလၢခံခါ ကိးလၢ 40 mm နီၤ, အနီၢ်ကီၢ် 40 mm မး, တၢ်ပကိးညီလၢ အဝဲဒၣ် HKAR 79 ပကိးညီန့ၣ်မးနီၤ အဝဲချိးကွံာ်သးက့ၤနီၤ ဒုးတၢ်သုးမီၤစိရိၤန့ၣ်နီၤ, ပဝဲဒၣ်တၢ်ပၢဆှၢကရူၢ်သ့ၣ်တဖၣ်လဲၤထီၣ်ခးဝဲဒၣ် အဝဲဒၣ် ပှၤလဲၤထီၣ်ဒုးမး အိၣ်ဝဲဒၣ် စခန်းဖးဒိၣ်ထီၣ်ခံဖျၢၣ်မးနီၤ, စခန်းဖးဒိၣ်ခံဖျၢၣ်န့ၣ်နီၤ, ဖဲမဟါလါ January 27 သီအနံၤန့ၣ် ပှၤလဲၤထီၣ်သ့ရှဲလဲမၤပျီဝဲဒၣ်ခဲလၢာ်န့ၣ်လီၤ. ဒုးတၢ်သုးမီၤစိရိၤအသုးကလၢၤသ့ၣ်တဖၣ်န့ၣ် ပှၤရှဲလဲကွံာ်ဝဲဒၣ်ခဲလၢာ်န့ၣ်လီၤနီၤ လီၢ်ကဝီၤဖဲန့ၣ်နီၤ, ဒီးဒုးသုးမီၤစိရိၤအပှၤသုးဖိသ့ၣ်တဖၣ်န့ၣ် တနီၤနီၤဃ့ၢ်ထီၣ်ကွံာ်ဝဲနီၤ စံၣ်ထီၣ်ကွံာ်ဝဲဒၣ်, မ့မ့ၢ်လၢတၢ်ကစီၣ်အသေးစိတ်တခီန့ၣ် ပှၤတထုးထီၣ်ရၤလီၤတၢ်ကစီၣ်အိၣ်နီတမံၤဒံးဘၣ်နီၤ, ပဝဲဒၣ်တၢ်ပၢဆှၢကရူၢ်တပၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ, ဖဲမိၢ်ခံအဝ့ၢ်နီၤ မ့ၢ်လၢကရံၣ်နံၣ်ကီၢ်စဲၣ်ဖဲဘီလခဲကီၢ်ဆၣ် လၢထံထၣ်တကပၤနီၤ, အအိၣ်ဆီလီၤသးဖဲန့ၣ်န့ၣ် အိၣ်ဝဲဒၣ်လၢတၢ်လၢၢ်ပူၤလ့ပူၤလၢၢ်ပူၤလ့ပူၤသ့ၣ်တဖၣ်နီၤ, အိၣ်ဝဲအါအါဂီၢ်န့ၣ် ပသ့ၣ်ညါပကိးဘၣ်မးနီၤ, မ့ၢ်ဝဲဒၣ်လၢဝ့ၢ်လၢအဝဲဒၣ်အိၣ်ဒီးလၢၢ်ဒီးလ့နီၤ, ခဲသ့ၣ်မတၤဟးထီၣ်ဖဲန့ၣ် အိၣ် frame သးန့ၣ် ဟးထီၣ်ဝဲဒၣ်ဖဲဟီၣ်ကဝီၤဖဲန့ၣ်လီၤနီၤ, မိၢ်ခံအဝ့ၢ်န့ၣ်ဒၣ် အိၣ်စီၤစံးဝဲဒၣ်ဒီးလွဲၢ်ကီးအဝ့ၢ်န့ၣ် 93 တၢၢ်နီၤ, 93 တၢၢ်န့ၣ် မ့မ့ၢ်လၢ အကံလိဒံး 100 ဘျဲၣ်, 150 နီၤ, 150 န့ၣ် နီၣ်ကါ ကျဲမ့ၢ်ဂ့ၤဒံး နီၣ်ကါလီၤ 2 နၣ်ရံၣ်လီၤနီၤ, တယံာ်ဘၣ်နီၤ, 93 တၢၢ်, အိၣ်ဝဲလၢ ပီၣ်လဲၣ်အမဲာ်ဖံးခိၣ်န့ၣ် မဲာ်ဖံးခိၣ်အဝဲဒၣ် ပီၣ်လဲၣ်ထံမဲာ်ဖံးခိၣ်မးနီၤ, အိၣ်ဝဲဒၣ်အပ့ၢ် 3, 4000 ဘျဲၣ်နီၤ, ဒီးအိၣ်ဆီလီၤသးဖဲန့ၣ် မ့ၢ်ဝဲဒၣ်လၢခဲမုၢ်ဖၠူၣ်အဖျၢၣ်နၢ်ကနီၣ်စဲနီၤ, ခဲမုၢ်ဖၠူၣ်လၢၢ်ဧိၤလ့ဧိၤနီၤ ခဲသ့ၣ်တဖၣ်နီၤ, ဒီးအဖျၢၣ်နၢ်, တၢ်လၢအဖျၢၣ်နၢ်န့ၣ် ကကဲသးလၢ အဝဲဒၣ် ကကဲထီၣ်လၢထူလၢလွဲကဲန့ၣ်မးနီၤ, ကနီၣ်စဲအီၤန့ၣ် အဝဲဒၣ် တၢ်လၢကနီၣ်စဲန့ၣ် လၢၢ်ဘျါအ့ၣ်နီၤ, လၢၢ်ဘျါအ့ၣ်သ့ၣ်တဖၣ်န့ၣ် အဝဲဒၣ်အိၣ်ဝဲဟီၣ်လီၢ်ကဝီၤဖဲန့ၣ် မ့ၢ်ဝဲဒၣ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် ဟးထီၣ်ဝဲလီၢ်ကဝီၤဖဲန့ၣ်လီၤ. အဝဲမ့ၢ်လၢပှၤထီၣ်သ့န့ၢ်ဝဲဒၣ်မိၢ်ခံ, တၢ်ကစီၣ်န့ၣ် ပှၤတဲလၢကလံၤကျါန့ၣ် နၢ်ဟူဘၣ်ဒီးလၢတဲဝဲဒၣ် ဖးကၠီသ့ၣ်နၤန့ၣ် တၢ်စံၣ်ထီၣ်ကၠီလံ, တၢ်ကစီၣ်လၢပှၤဖီၣ်လီၤဟီဒီး ယတထံၣ်ဘၣ်ဒံးဘၣ်နီၤ, ယဲယတဲ အိၣ်တၢ်ကစီၣ်လၢပှၤဖီၣ်လီၤဝဲအဃိဒီး ယကတဲလၢပှၤဖီၣ်လီၤဝဲအသိးလီၤနီၤ. ဒီးတၢ်မ့မ့ၢ်လၢလွဲၢ်ကီးဒံး မီစိၤ ရှါဒီနီၤ ဘီလခဲ မိဘဲ ဖဲခိၣ်, ဒုၣ်ဒါသုးမီၤစိရိၤအသုးကလၢၤသ့ၣ်တဖၣ်န့ၣ် တၢ်ထီၣ်သ့န့ၢ်ဝဲဒၣ်ဒီး ဒီးလၢယွၤသ့ၣ်အဝ့ၢ်နီၤ ဒီးမိၢ်ခံအဝ့ၢ်ဒီးမဲာ်စဲအဝ့ၢ်သ့ၣ်တဖၣ်န့ၣ် ပဝဲဒၣ်တၢ်ပၢဆှၢကရူၢ်သ့ၣ်တဖၣ်န့ၣ် သ့န့ၢ်ဝဲဒၣ်ခဲလၢာ်လံမးနီၤ. ဒီးကရံၣ်နံၣ်ကီၢ်စဲၣ်ကိးပူၤဖဲလွဲၢ်ကီးဒံး မီစိၤ ရှါဒီ ဘီလခဲဒီးနီၤ ယိၤဒိၣ်ကလံၤထံးဖဲမိဘဲဒီးဖဲခိၣ်နီၤ, ဒီးဒုၣ်ဒါသုးမီၤစိရိၤအသုးကလၢၤန့ၣ် ခဲလၢာ်အိၣ်ဝဲဒၣ်အဖျၢၣ် 20 ဃၣ်ဃၣ်န့ၣ်, ဝဲဒၣ်တၢ်ပၢဆှၢကရူၢ်တဖၣ်ထီၣ်သ့န့ၢ်ဝဲဒၣ်ခဲလၢာ်ဝံၤဒီး ဖဲယွၤသ့ၣ်အဝ့ၢ်နီၤ ယွၤသ့ၣ်မြို့နီၤ, မော်ချီဒီးမဲာ်ဆှဲဝ့ၢ်သ့ၣ်တဖၣ်န့ၣ် ပဝဲဒၣ်တၢ်ပၢဆှၢကရၢန့ၣ် ပၢဆှၢန့ၢ်ဝဲဒၣ်ခဲလၢာ်အိၣ်ဝဲလံန့ၣ်နီၤ KNDF အတၢ်ကစီၣ်ဝဲၤကျိၤသန့ ပှၤဘၣ်မူဘၣ်ဒါတဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. စးထီၣ်လၢ 2023 အဝဲဒၣ်နံၣ်အလၢာ်လံနီၤ ဖဲကရံၣ်နံၤ ဝဲဒၣ်တၢ်ပၢဆှၢကရူၢ်ကရၢ စးထီၣ်မၤတၢ်ထီၣ်ဒုးလၢတၢလွံၢ်ဖျၢၣ်မးနီၤ, တၢ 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 တၢနီၤ, တၢလွံၢ်ဖျၢၣ်အတၢ်ဒုးအံၤန့ၣ်နီၤ operation န့ၣ် စးထီၣ်ဒုးဝဲဒၣ်လွဲၢ်ကီၢ်နီၤ ဒံမီစိဒီးမိၢ်ဘဲဝ့ၢ်သ့ၣ်တဖၣ်န့ၣ် ဒုးဒီးသုးမီၤစိရိၤအသုးကလၢၤခဲလၢာ်န့ၣ် အိၣ်ဝဲဒၣ်အဖျၢၣ် 20 န့ၣ် ပှၤထီၣ်သ့န့ၢ်ဝဲဒၣ်ခဲလၢာ်န့ၣ်လီၤနီၤ. ဒီးဖဲလွဲၢ်ကီၢ် ဒုးဒီးသုးမီၤစိရိၤအိၣ်ဆီလီၤဒ်သိးခဲအံၤမ့ၢ်ကိးဝဲလၢ ဒကစ မးနီၤ ဒေသကွပ်ကဲရေးစစ်ဌာနချုပ် လီၢ်ကဝီၤ အသုးရ့ၣ်ဝဲၤလီၢ်ခိၣ်သ့ၣ်တဖၣ်ဒီးန့ၣ် ခဲအံၤန့ၣ် ပှၤဝဲဒံးဃာ်လၢာ်လံမးနီၤ. ကန့ၣ်အဃိန့ၣ် ပှၤသ့န့ၣ်န့ၢ်လၢာ်ဒံးဘၣ်နီၤ. ကန့ၣ်အဃိန့ၣ် တကးဒံးဘၣ် ဖဲ 2024 လါ January အကိာ်ပူၤန့ၣ် ဖဲဖဲခိၣ် ဒုးဒီးသုးမီၤစိရိၤအိၣ်ဆီလီၤအသးလၢ စကခ နီၤ စစ်ဆင်ရေးကွပ်ကဲမှုဌာနချုပ် စကခ 7 နီၤ အဝဲဒၣ်အကၤက့လၢအက့စခါသ့ၣ်တဖၣ်လၢအိၣ်လၢဟီၣ်ခိၣ်န့ၣ်ယါ မ့ၢ်ဒၣ်လၢ လွဲၢ်ပၣ်တၢ် ကိစိၤ သုးကလၢၤသ့ၣ်တဖၣ်န့ၣ် ပှၤထီၣ်သ့ဝဲဒၣ် အိၣ်ဝဲဒၣ်လံန့ၣ် သ့ၣ်ညါဘၣ်န့ၣ်လီၤနီၤ. 2024 လါ January သၢနွံတနွံမးနီၤ စးထီၣ်ဖဲဘီလၢခဲကီၢ်ဆၣ်အဂၤပူၤ ဖဲယွၤသ့ၣ်ဝ့ၢ်ဒီး ဘီလၢခဲဝ့ၢ် အဘၢၣ်စၢၤ 12 မံၤလးတၢနီၤ ဒုးဒီးသုးမီၤစိရိၤအသုးကလၢၤသ့ၣ်တဖၣ်န့ၣ် ပဝဲဒၣ်ကရံၣ်နံၤသုးမုၢ်ဒိၣ်သ့ၣ်တဖၣ် ထီၣ်ရှဲလဲမၤပျီဝဲဒၣ်ဝံၤလံဒီးနီၤ ဖဲယွၤသ့ၣ်ဝ့ၢ် ပဝဲဒၣ်ပၢဆှၢကရၢသ့ၣ်တဖၣ်န့ၣ် ပၢပြးန့ၢ်ဝဲ အိၣ်ဝဲဒၣ်လံန့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးတကးဒံးဘၣ်ဖဲရှါရီကီၢ်ဆၣ်အကိာ်ပူၤ ဒုးဒီးသုးမီၤစိရိၤအက့စခါနီၤ ခဲလၢာ်သ့ၣ်တဖၣ်န့ၣ် ပှၤထီၣ်သ့န့ၢ်ဝဲဝံၤလံဒီးဖဲ ဝ့ၢ်ခၢၣ်သးနီၤ ဖယါလဲၣ် ဖယါကိနီၤ အဝ့ၢ်ခၢၣ်သးဝဲဒၣ် ဃိၣ်လူၢ်တၢ်လူၢ်ဒီခိၣ်န့ၣ်နီၤ ဒုးဒီးသုးမီၤစိရိၤအိၣ်ဆီလီၤသး တၢ်လီၢ်တတီၤန့ၣ် ပှၤထီၣ်ရှဲလဲတန့ၢ်ဒံးဘၣ်နီၤ အိၣ်ထီၣ်က့ၤဝဲတစဲးဖိလီၤတဒၣ် လၢတစိၢ်စးခီပညီတအါလၢၤဘၣ်နီၤ အိၣ်ဝဲတၢ်လူၢ်ခိၣ်ပူၤန့ၣ် တၢ်လီၢ်တတီၤန့ၣ် ပှၤထီၣ် အခါန့ၣ်ဘၣ်လၢပှၤထီၣ်သ့အီၤဖၢမုၢ်လီၤနီၤ ထဲမီၤခံနီၤ ဖၢမုၢ်မးကွၢ်နီၤ တဝဲလၢတစိၢ်စး စစ်ကောင်စီတပ်သားများကို ရှင်းလင်းတိုက်ခိုက်လျက်ရှိကြောင်း သိရှိရသည်. ဖဲတၢ်တတီၤနာ်က့န့ၣ် ပှၤထီၣ်ရှဲလဲမၤပျီ အိၣ်ဝဲလံစ့ၢ်ကီးန့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲမီၤခံ မူခံမးနီၤ ဖဲမူခံတၢ်လီၢ်ဒုးသုးမီၤစိရိၤ တၢ်လီၢ်သ့ၣ်တဖၣ်န့ၣ် ပှၤသ့န့ၢ်ဝဲဒၣ်ခဲလၢာ်လံန့ၣ်လီၤနီၤ. အဝဲဒၣ်မူခံလီၢ်ကဝီၤခဲလၢာ်နီၤ ဒုးဒီးသုးမီၤစိရိၤတဖၣ်န့ၣ် ဃ့ထီၣ်ကွံာ်ဝဲခဲလၢာ်လံနီၤ. ဘၣ်ဆၣ်သနာ်က့န့ၣ် ဖဲအဝဲကွဲးဖံဃီန့ၣ် ဖးကၠီန့ၣ်ဒီး ပှၤသ့န့ၢ်မးနီၤ ဖးကၠီန့ၣ်အိၣ်ထီၣ်ဒံးမးနီၤ. မ့ၢ်လၢမူခံလၢလီၢ်ကဝီၤဖဲန့ၣ်သ့ၣ်တဖၣ်န့ၣ် ပှၤသ့န့ၢ်ကၠီလံ ဒီးဖဲဖးကၠီန့ၣ် အိၣ်ထီၣ်ဝဲဒံးနီၤ. ဒုးဒီးသုးမီၤစိရိၤ အစခန်းကုန်းမး ခီပညီစခန်းကုန်းန့ၣ် အိၣ်လၢတၢ်လူၢ်ခိၣ်န့ၣ် အိၣ်ထီၣ်ဝဲဒၣ်တၢ်လီၢ်တတီၤနီၤ. ဝံၤဘျီန့ၣ်လၢ ဝ့ၢ်ကိာ်ပူၤနီၤ ဒုးဒီးသုးမီၤစိရိၤအသုးရ့ၣ်နာ်က့န့ၣ် အတၢ်အိၣ်ဒံးနီၤ. မ့မ့ၢ်လၢ ရှါဒီဒံမီစိဖဲခိၣ်တကပၤဒီး ဒုးဒီးသုးမီၤစိရိၤ လၢရှါဒီဒံမီစိနီၤ ဒံမီစိဒီးဖဲခိၣ်တကပၤနာ်က့န့ၣ် အသုးရ့ၣ်သ့ၣ်တဖၣ်န့ၣ် တၢ်အိၣ်ဒံးတနီၤဒံးနီၤ. အိၣ်ဝဲဒၣ်ဂ့ၤန့ၣ် မ့ၢ်လၢ KNDF လၢခီၣ်သး တၢ်ကစီၣ်ဝဲၤကျိၤသန့ စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. အဆၢကတီၢ်ခဲခါအံၤန့ၣ် လၢကရံၣ်နံၤကီၢ်စဲၣ်နီၤ ဖဲမဲာ်ဆှဲဝ့ၢ်န့ၣ်နီၤ ဝဲကရံၣ်နံၤတၢ်ပၢဆှၢကရူၢ်ကရၢသ့ၣ်တဖၣ်န့ၣ် သ့န့ၢ်ဝဲဒၣ်ခဲလၢာ်ဒီး ပၢဆှၢန့ၢ်ဝဲဒၣ်လံန့ၣ် မ့ၢ်ဝဲဒၣ်ကရံၣ် အဝဲဒၣ်အိၣ်တီလၢတၢ်လီၢ်ဂၤသ့ၣ်တဖၣ်န့ၣ် လၢကရံၣ်နံၤကီၢ်စဲၣ်တၢ်ဖဲန့ၣ် အဝဲသ့ၣ်န့ၣ် မၤဆူၣ်ထီၣ်ဝဲဒၣ် သုးအတၢ်ဒုးတၢ်ဒုးတၢ်ယၤနီၤ. အိၣ်ဝဲဒၣ်န့ၣ်ဘၣ်ဃးလၢ ယိၤဒိၣ်ကလံၤထံးဒီးအဝဲဒၣ် ကရံၣ်နံၤကီၢ်အဆၢမးနီၤ ယိၤဒိၣ်ကလံၤကရံၣ်နံၤအဆၢန့ၣ် ခဲအံၤန့ၣ် season တကပၤနာ်က့န့ၣ် တၢ်ဒုးကဲထီၣ်မးနီၤ တၢ်ဒုးကဲထီၣ်ဆူၣ်ဆူၣ်ကလဲာ်အိၣ်န့ၣ် သ့ၣ်ညါဘၣ်န့ၣ်လီၤ. ဒီးဒ်န့ၣ်အသိးလၢဖးစီ ကီၢ်ဆၣ်ဒီးဖဲမူခံလီၢ်ကဝီၤ ဒုၣ်ဒါသုးမီၤစိရိၤအိၣ်ဆီလီၤသးအသုးကလၢၤသ့ၣ်တဖၣ်နီၤ ဒီးတၢ်သမံသမိးတြဲၤ အသုးကလၢၤတၢ်လူၢ်ခိၣ်သ့ၣ်တဖၣ်နီၤ ဒီးဒုၣ်ဒါသုးမီၤစိရိၤ ဒီးအတၢ်လီၢ်သ့ၣ်တဖၣ်န့ၣ် ပှၤတထီၣ်သ့ဘၣ်နီၤ လၢအတၢ်လီၢ်အိၣ်တ့ၢ်လၢအဂၤသ့ၣ်တဖၣ်န့ၣ် ပှၤတထီၣ်သ့ဘၣ်ဆၣ်နာ်က့န့ၣ် ဒုၣ်ဒါသုးမီၤစိရိၤအကစၢ်ချိးကွံာ်သးမးနီၤ ဟးတဝံၤဒၣ်ဝဲနီၤ ဂုၤလၢခံအိၣ်ဝဲဒၣ်န့ၣ်နီၤ သ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤဆီလီၤသးတၢ်လီၢ်သ့ၣ်တဖၣ်ဒီး အတၢ်လီၢ်စခါဆံးဆံးဖိသ့ၣ်တဖၣ်န့ၣ် ဒီးအဂ့ၤစခါသ့ၣ်တဖၣ်န့ၣ် အဝဲဒၣ်စိး ဂုၤဝဲအသးခဲလၢာ်လံနီၤ သ့ၣ်ညါဘၣ်န့ၣ်လီၤနီၤ. တၢ်န့ၣ်အဃိန့ၣ် ဖဲမီၤခံလီၢ်ကဝီၤန့ၣ် လီၢ်ကဝီၤခဲလၢာ်မးနီၤ ဖဲဘၣ်ဃးလၢမီၤခံလီၢ်ခဲလၢာ်န့ၣ် ဝဲဒၣ်တၢ်ပၢဆှၢကရူၢ်ကရၢသ့ၣ်တဖၣ်န့ၣ် ပၢဆှၢဆ့ၣ်နီၤန့ၢ်ဝဲလံန့ၣ် သ့ၣ်ညါဘၣ်န့ၣ်လီၤနီၤ. ဒ်န့ၣ်အသိးလၢယိၤဒိၣ်ကလံၤစိး ကလံၤထံး sorry ယိၤဒိၣ်ကလံၤထံးဖဲဖဲခိၣ်ကီၢ်ဆၣ်နီၤ မိၢ်ဘဲဝ့ၢ်ဒီးဖဲခိၣ်အဝ့ၢ်သ့ၣ်တဖၣ်န့ၣ် ပဝဲဒၣ်ကရံၣ်နံၤတၢ်ပၢဆှၢသုးမုၢ်ဒိၣ်သ့ၣ်တဖၣ်ဒီး မၤဝဲဒၣ်တၢ်ထီၣ်ဒုးအိၣ်ဝဲဒၣ်ဒီးနီၤ ဝံၤဘျီဒီးဝ့ၢ်သ့ၣ်တဖၣ်ဒီးနီၤ ဝ့ၢ်ကျဲဟဲနုာ်သ့ၣ်တဖၣ်နာ်က့န့ၣ် ပၢဆှၢန့ၢ်ဝဲဒၣ်လံနီၤ ဖဲဖဲခိၣ်ဒီးမိၢ်ဘဲတကပၤန့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ်နီၤ ဖဲ အဝဲဒၣ်ဒုၣ်ဒါသုးမီၤစိရိၤန့ၣ် ဝ့ၢ်န့ၣ် အဝဲသ့ၣ်ပၢဆှၢဝဲတန့ၢ်လၢၤဘၣ်နီၤ မ့ၢ်ဘၣ်ဃးလၢဒုၣ်ဒါသုးမီၤစိရိၤန့ၣ် ခဲန့ၣ် ပၢဆှၢန့ၢ်က့ၤလၢပဝဲဒၣ်တၢ်ပၢဆှၢကရူၢ်ပၤနီၤ အိၣ်ဝဲဒၣ်န့ၣ် အဝဲဒၣ်မ့မ့ၢ်လၢဒုၣ်ဒါသုးမီၤစိရိၤန့ၣ် တၢ်အိၣ်ဖျိးသံက့ၤအသးလၢဝဲဒၣ်အသုးကလၢၤပူၤနီၤ လၢအသုးရ့ၣ်သုးကလၢၤပူၤအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. အဝဲမ့ၢ်လၢကရံၣ်နံၤကီၢ်စဲၣ်တၢ်ကစီၣ်ပာ်ဖျါထီၣ်ယဲနီၤ တၢ်ကစီၣ်ကရံၣ်နံၤကီၢ်စဲၣ်တၢ်ကစီၣ်န့ၣ် လီၤမၢ်ပြံဖးဒိၣ် ပြံဖးယံာ်လံနီၤ ပၢထီၣ်ဝဲဒၣ်တၢ်ကစီၣ်န့ၣ် နီၣ်ဝါလၢမဟါလံမးနီၤ ပှၤတဲလၢကလုာ်ကလါန့ၣ် တနီၤနီၤတဲဝဲလၢ ဖးစီနာ်က့န့ၣ် ဒုၣ်ဒါသုးမီၤစိရိၤန့ၣ် စံၣ်ထီၣ်ပူၤကၠီလဲၣ် နာ်က့တၢ်ကစီၣ်တခါအံၤဒီး ပာ်ဖျါဝဲလၢစံၣ်ထီၣ်ဒံးမးနီၤ တၢ်အိၣ်ဒံးမးနီၤ နာ်က့ အမ့ၢ်စံၣ်ထီၣ်မ့ၢ်တဲဝဲလၢဒုၣ်ဒါသုးမီၤစိရိၤအိၣ်လၢၤဘၣ် တၢ်ကစီၣ်မ့ၢ်ပာ်ဖျါ ယကတဲပၠးယမိၢ်ပၢ်သရၣ်သမါန့ၣ်လီၤနီၤ. ဒီးယကစးတဲပၠးဘၣ်ဒီးလၢပတဲမ့ၢ်လၢစံးစဲးနီၤ တဲဝဲဒၣ်ဖဲစံးစဲးအဝ့ၢ်န့ၣ်မးနီၤ ခဲအံၤန့ၣ် ပှၤလဲၤထီၣ်သ့န့ၢ်ဝံၤလီၢ်ခံန့ၣ် ဒုၣ်ဒါသုးမီၤစိရိၤဒီး PNO န့ၣ် အဝဲဒၣ် ပြည်သူ့စစ် မး အသုးပာ်ဖှိၣ်ထီၣ်ဘၣ်န့ၣ် ဟဲထီၣ်ဝဲဒၣ် အသုးကျိၤဟဲထီၣ်ဒီးမၤတၢ်ထီၣ်ဒုးန့ၣ် ဘၣ်ဆၣ်သနာ်က့န့ၣ် မ့မ့ၢ်လၢ PNLA နီၤ ပအိၣ်သုးမုၢ်ဒိၣ်သ့ၣ်တဖၣ် အသုးပာ်ဖှိၣ်သ့ၣ်တဖၣ်န့ၣ် ဆဲးပၢပြးဝဲန့ၣ် န့ၢ်ဝဲအဖၢမုၢ်ဒံးမးနီၤ တၢ်ကစီၣ်ပာ်ဖျါနီၤ. ယိၤဒိၣ်ကလံၤထံးနီၤ ဖဲစံးစဲးအဝ့ၢ် ဒုၣ်ဒါသုးမီၤစိရိၤလၢ ဘၣ်ပျဲကွံာ်ဝဲအစုလီၢ်ကဝီၤန့ၣ်မးနီၤ ပဝဲဒၣ်ခဲအံၤန့ၣ် ဖံ အလီၢ်ကဝီၤသ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤဒီး PNO နီၤ အ ပြည်သူ့စစ် သ့ၣ်တဖၣ်န့ၣ် ဖဲစံးစဲးအဝ့ၢ်န့ၣ် ဟဲမၤဝဲတၢ်ထီၣ်ဒုးနီၤ အသုးကျိၤဟဲထီၣ်ဝဲဒၣ်ဒီးနီၤ ဘၣ်ဆၣ်သနာ်က့န့ၣ် မ့မ့ၢ်လၢ ပအိၣ်သုးမုၢ်ဒိၣ်ဒီးအသုးပာ်ဖှိၣ်သ့ၣ်တဖၣ်န့ၣ်နီၤ ခဲအံၤန့ၣ် ဆဲးဆ့ၣ်နီၤဝဲမးနီၤ ဆဲးဆ့ၣ်နီၤအိၣ်ဝဲဒၣ်ဘၣ်ဖၢမုၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲအပူၤကွံာ်လါယနူၤအါရံၤ 26 သီနီၤ ဖဲစံးစဲးအဝ့ၢ်န့ၣ်နီၤ ပအိၣ်သုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်နီၤ ထီၣ်သ့န့ၢ်ဝဲဝံၤလီၢ်ခံနီၤ ဖဲစံးစဲးအဝ့ၢ် မ့ၢ်ဝဲဒၣ်လၢဒုၣ်ဒါသုးမီၤစိရိၤအသုးကလၢၤ 44 အသုးရ့ၣ်သုးကလၢၤန့ၣ် ပအိၣ်သုးမုၢ်ဒိၣ် သုးပာ်ဖှိၣ်သ့ၣ်တဖၣ်လဲၤထီၣ်သ့ဝဲဝံၤအလီၢ်ခံနီၤ သ့န့ၢ်ဝဲဒၣ်စုကဝဲၤကျိချံပှၤသၣ်အါဒီးပာ်ဖျါတစှၤဘၣ်နီၤ ကဘၣ်မၤဂုာ်န့ၢ်က့ၤဝဲဒၣ်အကျိလၢပှၤသ့ကွံာ်အတၢ်န့ၣ်နီၤ ပှၤသ့ကွံာ်အကျိလၢ ဟဲက့ၤကၠိဝဲကျိန့ၣ် အခိၣ် 500 နီၤ တၢ်ကစီၣ်ပာ်ဖျါယကွၢ်လၢအဝဲသ့ၣ် မတၤလဲၣ်လၢ ဘီမးအဆၢတကျါန့ၣ် တၢ်စုကဝဲၤလၢန့ၣ် ပကဆှၢလီၤစကဲ မကွံာ်မ့ၢ်န့ၣ် ပကဆှၢလီၤလၢကရံၣ်နံၤကီၢ်တဘၣ်ယတဘၣ်ဘၣ်နီၤ ကျိသ့ၣ်တဖၣ်န့ၣ် အဝဲဒၣ် ဒုၣ်ဒါသုးမီၤစိရိၤဖီၣ်ဝဲဒၣ်ဒီး အဝဲသ့ၣ်ဃီဒီး ဒွဲၣ်အူဝဲဒံးဒွဲၣ်အူချုးန့ၣ် အူတလၢာ်ဘၣ်နီၤ. ကန့ၣ်အဃိန့ၣ် မ့မ့ၢ်လၢ ပအိၣ်သုးမုၢ်ဒိၣ်သ့ၣ်တဖၣ်ဒီး PNLA မးနီၤ သ့န့ၢ်ဝဲဒၣ်တၢ်စုတၢ်ကဝဲၤနီၤ ဒီးကျိချံပှၤသၣ်အါဂီၢ်ဂီၢ် ဒီးဖဲ စံးစဲးဝ့ၢ်အပူၤနီၤ ရဲစခန်းနီၤ ဒီးပျၢပၢပြးရူသ့ၣ်တဖၣ်ဒီး ဒုၣ်ဒါသုးမီၤစိရိၤအဝဲၤကျိၤဝဲၤဒ့အရူအတ့သ့ၣ်တဖၣ်ခဲလၢာ်န့ၣ် ပဝဲဒၣ် PNLA ပအိၣ်သုးမုၢ်ဒိၣ်တၢ်ပၢဆှၢကရူၢ်သ့ၣ်တဖၣ် ထီၣ်ရှဲလဲမၤပျီဝဲဒၣ်ခဲလၢာ်န့ၣ် သ့ၣ်ညါဘၣ်န့ၣ်လီၤနီၤ. တုၤလၢခဲခါအံၤန့ၣ် ဒုၣ်ဒါသုးမီၤစိရိၤန့ၣ် အဝဲဒၣ် ခီဖျိပှၤသ့န့ၢ်အဝ့ၢ်ဖဲန့ၣ် အဝဲန့ၣ် ခးတပျုာ်တပျီၤဃီၤဝဲကျိဖးဒိၣ်တဘိယူၢ်ဃီနီၤ ဒုၣ်ဒါသုးမီၤစိရိၤကဘီယူၤဒုးသံးတဖၣ်န့ၣ် ဟဲခးလီၤဝဲဒၣ် တၢ်လၢမ့ၣ်ပိၢ်အိၣ်ဒၣ်နီၤ ပဝဲဒၣ်တၢ်ပၢဆှၢကရူၢ်ခီန့ၣ် ဖဲစံးစဲးဝ့ၢ်န့ၣ် ဆဲးဆ့ၣ်နီၤအိၣ်ဝဲဒံးမးနီၤ ပၢပြးဝဲဒၣ်အိၣ်ဝဲဒၣ်န့ၣ် သ့ၣ်ညါလၢ ဂ့ၢ်ခီၣ်ထံးသုးတၢ်ကစီၣ်စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဒီးဖဲအပူၤကွံာ်လါယနူၤအါရံၤ 22 သီန့ၣ် ဒုၣ်ဒါသုးမီၤစိရိၤဖဲစံးစဲးဝ့ၢ်နီၤ စံးစဲးဝ့ၢ် လံာ်မဲာ်ဖျၢၣ်တၢ်မဲာ်ညါတခါန့ၣ် ကွဲးဝဲလၢ လံာ်မဲာ်ဖျၢၣ်ခါန့ၣ် ကမ့ၢ်လၢအဝဲဒၣ် ယိၤလံာ်မဲာ်ဖျၢၣ် မ့တမ့ၢ်လၢပအိၣ်လံာ်မဲာ်ဖျၢၣ် ဖးန့ၣ်ဆီလၢသထုံပ့နီၤ သထုံပ့လၢဖးလၢပယီၤကျိာ်စၢ်န့ၣ်မးနီၤ ကမ့ၢ်ကလဲၣ်ဟီန့ၣ်မးနီၤ သထုံပ့ဒီးအဝဲဒၣ် ဝ့ၢ်စၣ်ကဝ့ၢ်ပ့ဒီးစံးစဲးမး ခီမ့ၢ်စံးစဲးဝ့ၢ်န့ၣ်နီၤ ဒီးဒၣ်သဝီသ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤန့ၣ် ခဲန့ၣ် ခးလီၤဝဲဒၣ်ကျိဖးဒိၣ် အိၣ်ဝဲအါဂီၢ်နီၤ ဒီး jet fighter ကဘီယူၤလၢ Y-12 ကဘီယူၤသ့ၣ်တဖၣ်န့ၣ် ဟဲခးလီၤတၢ်ဒီးဟဲတၢၤလီၤမ့ၣ်ပိၢ်ဒီတနံၤကျၢၤနီၤ. ကန့ၣ်အဃိန့ၣ် ကမျၢၢ်ထံဖိကီၢ်ဖိဖဲန့ၣ် သ့ၣ်တဖၣ်န့ၣ် တၢ်ဘၣ်ဃ့ၢ်ထီၣ်ကွံာ်ဝဲနီၤ, တၢ်ဘံၣ်တၢ်ဘၢလၢ အဝဲဒၣ်တၢ်ဘံၣ်တၢ်ဘၢလၢအဂီၢ်တအိၣ်ဘၣ်နီၤ, ဘၣ်ဟးဂီၤဝဲဒၣ်ကမျၢၢ်ထံဖိကီၢ်ဖိဟံၣ်အဃီနီၤ, အိၣ်ဝဲဒၣ်အဂ့ၢ်န့ၣ် PNLA ပအိၣ်သုးမုၢ်ဒိၣ်ထုးထီၣ်လီၤဝဲတၢ်ကစီၣ်အသိးသ့ၣ်ညါဘၣ်န့ၣ်လီၤနီၤ. မ့ၢ်ဝဲဒၣ်လၢ ပအိၣ် ယိၤဒိၣ်ကလံၤထံးပာ်ဒီး ပအိၣ်န့ၣ်ဟူထီၣ်ဝဲ ပအိၣ်န့ၣ် လၢပတဲန့ၣ်မးနီၤ အိၣ်ဝဲဒၣ် PNLA န့ၣ် ပအိၣ်သုးမုၢ်ဒိၣ်မးနီၤ, သုးမုၢ်လၢအဝဲထီၣ်လၢန့ၣ်မၤဝဲန့ၣ်ညါမး NCA နီၤ, မၤ NCA တခါန့ၣ် ထီဒါက့ၤဒုၣ်ဒါသုးမီၤစိရိၤ ကဒုးဝဲတဲာ်တဲာ်ဖျုးနီၤ, ထုးထီၣ်ရၤလီၤဝဲလံနီၤ. ဒီးလၢပှၤအိၣ်လၢဒုၣ်ဒါသုးမီၤစိရိၤအိၣ်တဖုကမၤသးဆိလၢ BGF န့ၣ်နီၤ, အကိးဝဲလၢ ပြည်သူ့စစ် န့ၣ် PNO နီၤ, ပလောင် PNO အဝဲဒၣ်အသုးအိၣ်တဖု, PNO ဃီန့ၣ် အဝဲကဲဝဲ ပြည်သူ့စစ် တပၣ်မ့ၢ်လၢ BGF ဘၣ်, ဌာနေပြည်သူ့စစ် လၢန့ၣ်နီၤ, ဖဲန့ၣ်ဖဲန့ၣ် ပာ်ဖှိၣ်မၤသကိးတၢ်ဒုးသုးမီၤစိရိၤအခါန့ၣ် အိၣ်ခံဘျုးသိလၢ အဝဲဒၣ်ပတၢ် BGF ဒီးအဝဲဒၣ် ပဝဲကညီတၢ်ထူၣ်ဖျဲးသုးမုၢ်ဒိၣ်ညါန့ၣ်နီၤ, ကဝဲဒၣ်လၢ BGF ဘၣ်ဒီး တမၤတၢ်ဒီးဒုးသုးမီၤစိရိၤဘၣ်န့ၣ် အဝဲသ့ၣ် PNO နာ်က့န့ၣ် နီၢ်ပၤ ထုးထီၣ်န့ၣ် ပထုးထီၣ်လီၤတၢ်ကစီၣ်လံန့ၣ် ပတဲလၢဘၣ်ထုးထီၣ်ဝံသးတဘၣ်မၤသကိးတၢ်ဒီး ဒုးသုးမီၤစိရိၤတဂ့ၤ ဟဲက့ၤမၤတၢ်တပူၤဃီ တဖိဒိၣ်ဃီလၢ PNLO မ့ၢ်နီၤ, PNLO ဒီး PNLA အိၣ် ပထုးထီၣ်ဒီးနၤတၢ်ကစီၣ်လံက့နီၤ. ဒီးတၢ်ကစီၣ်န့ၣ် ပာ်ဖျါကန့ၣ်အသိးသ့ၣ်ညါဘၣ် တၢ်ကစီၣ်လီၤစ့ၣ်မၤသးကတဲပၠးဝဲယမိၢ်ပၢ်သရၣ်သမါန့ၣ်လီၤ. ဒီးကစဲးတဲပၠးဝဲဒၣ်ဖဲမဟါန့ၣ် ဒုးသုးမီၤစိရိၤအတၢ်သံစရီန့ၣ် နကပာ်ဖျါဝဲန့ၣ် တအါဘၣ်နီၤ, တအါဘၣ်ဆၣ်နာ်က့န့ၣ် တၢ်သံအလီၢ်လီၢ်ကဝီၤန့ၣ် ပတသ့ၣ်ညါဘၣ်န့ၣ် တၢ်လီၢ်တတီၤခံတီၤနီၤ. စးထီၣ်ခီထံးဖဲ ရခိုင် ရခၢၣ်ကီၢ်စဲၣ်နီၤ ဖဲမံၤပိၣ်ကီၢ်ဆၣ်ကိပူၤန့ၣ် အနီၣ်ဂံၢ်နီၣ်ဒွးတကွဲးဖျါဒဲး အသ့ၣ်မံၤမံၤနီၤ, ဒုးသုးမီၤစိရိၤန့ၣ် တၢ်သံအါမးနီၤ. ဒီးခံတီၤတတီၤလၢဝဲဒၣ်ကညီကီၢ်စဲၣ်ဖဲကီးတရံးမဟါ တၢ်ဒုးကဲထီၣ်ဘၣ်ဒီးခး ကီၢ်ပယီၤဟဲခးလီၤတၢ်ယဲၢ်ဝဲ လဲၤထီၣ်သဲဝဲဒၣ်ဒုးသုးမီၤစိရိၤ တၢ်အိၣ်ဆီလီၤသးလၢကၠိကရၢၢ်ပူၤတတီၤမးနီၤ လၢအထးကးန့ၣ်နီၤ အထးကးမ့ၢ်အလက တီၤခၢၣ်သးကၠိ နီၣ်ဂံၢ်ခံတၢ်လီၢ်တတီၤမး လဲၤထီၣ်သဲဝဲန့ၣ် ဒုးသုးမီၤစိရိၤန့ၣ် ဃုာ်ဒီးစံၣ်ထီၣ်ကွံာ်မးနီၤ. တၢ်တတီၤန့ၣ် ပာ်ဖျါလၢအသ့ၣ်မံၤမံၤနီၤ ခီမ့ၢ်အသံအါမးနီၤ နီၣ်ဂံၢ်နီၣ်ဒွးတပာ်ဖျါဒံးဘၣ်နီၤ. ဒီးလၢစကဲကီၢ်ဒိၣ်လၢဘူတလ့ၣ်န့ၣ် သံဝဲဒၣ်လွံၢ်ဂၤနီၤ. စကဲကီၢ်ဒိၣ်လၢစၣ်လံယံန့ၣ် ဟဲပာ်လီၤဝဲတၢ်စုကဝဲၤန့ၣ် ယဲၢ်ဂၤ, တလၢၤကီၢ်စဲၣ်လၢယ့ကီၢ်ဆၣ်န့ၣ် သံဝဲတဂၤနီၤ. မါဒလ့ကီၢ်လၢတီၤသးကီၢ်ဆၣ်န့ၣ် သံဝဲတဂၤနီၤ. ယိၤဒိၣ်ကီၢ်စဲၣ်နီၤ ဖဲစံစဲအဝ့ၢ်န့ၣ် သံဝဲတဂၤ, ခဲလၢာ်န့ၣ် အသံ မဟါန့ၣ် သံဒီးအဝဲဒၣ် ပှၤဟဲပာ်လီၤတၢ်စုကဝဲၤန့ၣ် အိၣ်ဝဲ 12 ဂၤလီၤနီၤ. တၢ်မၤလၢပတဲတၢ်လီၢ်ခံတီၤန့ၣ် အသ့ၣ်မံၤမံၤန့ၣ် အဝဲဒၣ်တပာ်ဖျါဘၣ်နီၤ. နကမ့ၢ်ပာ်ဖျါတက့ၢ် တဲပၠးမိၢ်သရၣ်သမါနီၤ. ဖဲကီးတရံးမဟါန့ၣ် ကသံဝဲတဘျုးဂၤဒၣ်ဟီဒီး ပှၤထီၣ်ရှဲပျီဝဲဆ့ၣ်နီၤတၢ်လီၢ်န့ၣ် စံၣ်ကွံာ်ကၠီဒီး အကသံစရီဒီးအိၣ်ဒၣ်န့ၣ် ဘီၣ်သိၣ်ဝါသုးကျိၤန့ၣ် ထုးထီၣ်ဒီးတၢ်ကစီၣ်လၢမၤတဲပၠးပလံမးနီၤ. တဲဝဲလၢတၢ်ဒုးကဲထီၣ်ဖဲန့ၣ် ခးလိာ်သး ကံကံကံန့ၣ် ကဘီယူၤန့ၣ် ဟဲတၢၤလီၤတၢ်မ့ၣ်ပိၢ် ကိးမုၢ်နံၤလီၤ ဒီတနံၤကျၢၤလီၤမးနီၤ. တၢၤလီၤမ့ၣ်ပိၢ်န့ၣ် အိၣ်ဝဲဖျဲၣ်တကယၤ နကစီၣ်ယဲၢ်တၢ်တဂီၤညါထံအဖိလီၤဝဲထံၣ်ဘၣ်ဒံးမးနီၤ. နာ်က့တၢၤလီၤဖဲန့ၣ် ပှၤဒၢးန့ၣ် အူထီၣ်ခါန့ၣ် အဖျဲၣ်လၢ 200 လံတၢ် တၢၤလီၤမ့ၣ်ပိၢ်ဒီး မ့ၣ်ပိၢ်ဖးဒိၣ်ဒီးလီၤတဲာ်ဘၣ်ပှၤဟံၣ်ပှၤဃီဒီး အဝ့ၢ်ပူၤန့ၣ် အူထီၣ်ဝဲယဲနီၤ. ဒီးတၢ်ကစီၣ်န့ၣ် တနံၤညါခဲလၢာ်အိၣ်ပှဲၤလီၤနီၤ. စံးဘျုးဘၣ်မိၢ်ပၢ်သရၣ်သမါလၢကွၢ်ယတၢ်ကစီၣ်အံၤ အိၣ်ဆူၣ်လီၤကီ မၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးပူၤဒီးတၢ်ဘျုး.